ဟါလၢအဂ့ၤ, စံးဘျုးပၢ်ကစၢ်ယွၤအဒိၣ်မးန့ၣ်လီၤ. နၢ်ဟူဘၣ် ကွဲးဒီးနၤလၢတဲဝဲဒၣ် သရၣ်မုၣ်တဲဝဲဒၣ် နကဟဲဟ့ၣ်တၢ်ကစီၣ်ဧါဒီး ယတဲအီၤလၢဖဲလဲၣ်သီလဲၣ် တဲအမုၢ်ခံနံၤမုၢ်သၢနံၤ တသီသီဒီး ယတဲအီၤကွၢ်ဖဲနကမၢယၤတသီသီ, ဒီးအဝဲနီၢ်ကစၢ်ဒၣ်ဝဲတဲယၤလၢမုၢ်ခံနံၤ, ဒီးယစံးဘျုးကစၢ်ယွၤလီၤ. ယစံးဘျုးကစၢ်ယွၤ ဒိၣ်ဒိၣ်မုၢ်မုၢ်လၢအဝဲမၤတၢ်ကတဲာ်ကတီၤတၢ်လၢအဆၢအကတီၢ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် မုၢ်ခံနံၤ ဒီးခဲမုၢ်စ့ၢ် မုၢ်သၢနံၤဆိၣ်အဝဲပကရူၢ်လွံၢ် လၢပတၢ်အိၣ်ဖှိၣ်န့ၣ် ပကရူၢ်လွံၢ်ဆိၣ်ဝဲပကတပူၤဘၣ်. အဃိန့ၣ်ဒီး မ့မ့ၢ်ဘၣ်ဖုးခဲမုၢ်စ့ၢ်န့ၣ် ပှၤမ့ၢ်တဲယၤလၢကရူၢ်လွံၢ်န့ၣ်န့ၣ် ယကဘၣ်တဲဒ်လၢယတချုးဘၣ်. အဃိန့ၣ်ဒီး ဘၣ်ဆၢဘၣ်ကတီၢ် ယသ့ၣ်ညါလၢကစၢ်ယွၤန့ၣ် ကျဲၤတၢ်ဘၣ်ဆၢဘၣ်ကတီၢ်ဘၣ်အနံၤအသီ လီၤတံၢ်လီၤဆဲးအဃိ စံးဘျုးပၢ်ကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးဒီးဆၢဂ့ၤဆၢဝါ ဒီပုၢ်ဝဲၢ်မိၢ်ပၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢတၢ်မိၢ်တၢ်အိၣ်ဖှိၣ်တဖိအံၤ ခရံာ်အိၣ်ဖျဲၣ် နံၣ်ထီၣ်သီအတၢ် နံၣ်ထီၣ်သီအတၢ်မၤန့ၢ်အီၣ်ကဲပူၤဒုၣ်ပူၤဒါ ဒီးနံၣ်ထီၣ်သီကဟဲစိာ်န့ၢ်သုတၢ်ဆိၣ်ဂ့ၤဆိၣ်ဝါ တၢ်အိၣ်ဆူၣ်အိၣ်ချ့ အီၣ်ကူၣ်အီပှဲၤအလၢပှဲၤ ဒီးလၢပှဲၤလၢကစၢ်ယွၤအဘျုးအဖှိၣ် ဒိၣ်ထီၣ်လၢတၢ်အဲၣ်ကစၢ် ဘူၣ်ထီၣ်ဘါထီၣ်ကစၢ်အါထီၣ်န့ၣ် ပဆၢဂ့ၤဆၢဝါလိာ်ပသးလၢတဟါညါအံၤစ့ၢ်ကီးန့ၣ်လီၤ. ဒီးတဟါညါအံၤ ဒ်သိးဒီး လံာ်ခံမိၤၡ့ အဆၢဒိၣ် 14 အဆၢဖိ 15 စံးဝဲအသိး, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ ဒ်သိးအကလဲၤတၢ်ဆူညါတက့ၢ်. ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်ကဲကုၢ်လၢကီၢ်အဲၤကူပတူးလၢအနံၣ် 430 အတီၢ်ပူၤ, ဘၣ်ဖံးဘၣ်မၤတၢ်နးနးဖှီၣ်ဖှီၣ်ကီကီခဲခဲလီၤ. ဘၣ်မုၢ်တနၤန့ၣ် အဝဲသ့ၣ်ဘၣ်ဟးထီၣ်လၢကီၢ်အဲၤကူပတူး, ဖဲအဟးထီၣ်န့ၣ် လၢအလီၢ်ခံန့ၣ် ဖၤရိၤအသိမုၢ်လူၤထွဲအခံ, ဒီးအဝဲသ့ၣ်အိၣ်လၢတၢ်ဘၣ်ယိၣ်ဘၣ်ဘီလီၤ, ပျံၤတၢ်လီၤ, ဒီးပာ်လီၤအသးလၢကက့ၤကဒါက့ၤလီၤ. အဝဲသ့ၣ်ကဒူးကဒ့ၣ်တၢ်ပာ်ဒ့ၣ်ပာ်ကမၣ်လၢစီၤမိၤၡ့ ဒီးကတိၤထီဒါဝဲဒၣ်ကလုာ်ကလုာ်လီၤ. ဖဲအဆၢကတီၢ်ဖဲန့ၣ်န့ၣ် စီၤမိၤၡ့ဘၣ်ကိးထီၣ်ကစၢ်ယွၤ, ဒီးကစၢ်ယွၤတဲအီၤ, နကိးထီၣ်ယၤဘၣ်မနုၤလဲၣ်, တဲပှၤဂီၢ်မုၢ်လၢကလဲၤဆူညါတက့ၢ်. အဃိန့ၣ်ဒီးတဟါညါအံၤ ပကမၤလိတၢ်ဂ့ၢ်မိၢ်ပှၢ်လၢ လဲၤဆူညါလဲၤဒီးကစၢ်ယွၤ, လဲၤဆူညါလဲၤဒီးကစၢ်ယွၤ, ပသ့ၣ်ညါလီၤ ပတၢ်အိၣ်မူ ကစၢ်ယွၤဆှၢခီဖျိပှၤလၢ 2023 နံၣ် အိၣ်လံသၢသီလံ, မ့ၢ်လၢကစၢ်ယွၤအဘျုးအဖှိၣ်ဖးဒိၣ်လီၤ. မ့တမ့ၢ်လၢကစၢ်ယွၤမၢလၢပလဲၤတၢ်ဆူညါန့ၣ် အပူၤကွံာ်လၢစၤနၣ်ရံၣ်ဒၣ်လဲာ်န့ၣ်န့ၣ် ကမၢပအိၣ်တ့ၢ်လံဧါ, ကပာ်ကတီၢ်ပှၤလံဧါ, ပတဲတဘၣ်ဘၣ်နီၤ. အဃိန့ၣ်ဒီးပဘၣ်စံးဘျုးကစၢ်ယွၤ ဒီးပကလဲၤဆူညါ လၢတၢ်လဲၤတၢ်ဒီးကစၢ်ယွၤန့ၣ်လီၤ. ပသ့ၣ်ညါလၢ ပဝဲပှၤကညီ ပတၢ်ဆိကမိၣ် ပတၢ်ပာ်သူၣ်ပာ်သး ပတၢ်ကူၣ်ထီၣ်ဖးလီၤဒၣ်ဝဲန့ၣ် ပကူၣ်တသ့ဖးတဘၣ် ပကလဲၤတၢ်န့ၣ် ပတထံၣ်ဆိကွၢ်တဖျါတၢ်နီတမံၤ ဒ်သိးဒီးမ့ၢ်က လံာ်ထါဖိတယုၢ် လၢပသးဝံၣ်အီၤတဲပှၤအသိးန့ၣ်လီၤ. အဃိန့ၣ်ဒီး ပသ့ၣ်ညါဘၣ်လၢလံာ်စီဆှံပာ်ဖျါဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဖဲအလဲၤတၢ်န့ၣ် လၢပှၢ်မုၢ်ကနၢအလဲၤတၢ်အကတီၢ်န့ၣ် ကစၢ်ယွၤဆှၢအီၤ လၢမုၢ်နၤန့ၣ်တၢ်အၢၣ်အထူၣ် ဒီးလၢမုၢ်ဆါန့ၣ် မုၢ်ဆါန့ၣ်တၢ်အၢၣ်အထူၣ် လၢမုၢ်နၤန့ၣ်မ့ၣ်အူအထူၣ်န့ၣ်လီၤ. အဃိန့ၣ်ဒီး ပကလဲၤတၢ်ဒီးကစၢ်ယွၤန့ၣ် ပကမၤလိတၢ်နီၤဖးခံဘီလီၤ. မ့ၢ်တၢ်နီၤဖးတမ့ၢ်တၢ်မၤလိဒိၣ်ဒိၣ်မုၢ်မုၢ်ဘၣ်, မ့ၢ်တၢ်ဒုးသ့ၣ်နီၣ်လီၤပသးလီၤ. ပနၢ်ဟူကစၢ်အကလုၢ်ကထါတလီၢ်လီၢ်တလီၢ်လီၢ်လီၤ. အဃိန့ၣ်ဒီး တၢတဘီလၢအမ့ၢ်ဝဲဒၣ် လဲၤဆူညါပျံၤတၢ်တဂ့ၤနီၤ. လဲၤဆူညါပျံၤတၢ်တဂ့ၤ, ပတဲလၢပလဲၤတၢ်ဒီးကစၢ်ယွၤလီၤ. မ့ၢ်တဘျီဘျီပတဲပလဲၤတၢ်ဒီးပှၤတဂၤဂၤ ပှၤခိၣ်ပှၤနၢ် ပှၤလၢကလဲၤဆှၢပှၤတဂၤဂၤလီၤ. ဘၣ်ဆၣ်ပကလဲၤတၢ်ဒီးန့ၣ် ပပျံၤတၢ်စ့ၢ်ကီး ကယီကယီ ပပျံၤတၢ်လီၤ. ပကီၢ်ပူၤပတဲလၢပတပျံၤဘၣ်ဆၣ်နာ်က့ ပသးဖိန့ၣ်အိၣ်ဒၣ်တၢ်လၢအပျံၤတၢ်န့ၣ် ပာ်ဃာ်ဝဲဒၣ်လီၤ. အဃိန့ၣ်ဒီး မုၢ်တနံၤ မုၢ်နံၤတဖၣ်လၢပကလဲၤဆူညါန့ၣ် ဒ်သိးဒီးမုၢ်ကပတဲလီၤ ပတထံၣ်ဆိကွၢ်တဖျါအဃိ ပသးကနိးဧါ, ပသးပျံၤတၢ်, ပသးဘၣ်ယိၣ်ဘၣ်ဘီတၢ်, ပသးဘၣ်ကိၢ်ဘၣ်ဂီၤတၢ်န့ၣ်န့ၣ် အိၣ်လိၤလိၤအံၤန့ၣ်ဟဲထီၣ်လီၤ. အဃိန့ၣ်ဒီး ပကန့ၢ်ဘၣ် ပကအိၣ်ဒီးတၢ်သးဒူဂီၢ်န့ၣ် ပကလဲၤတၢ်ဒီးကစၢ်ယွၤလၢတၢ်သးဂၢၢ်ကျၢၤကျၢၤလီၤ. ပကလဲၤတၢ်ဒီးအီၤလၢတၢ်နာ်အီၤဂၢၢ်ဂၢၢ်ကျၢၤကျၢၤ ခီဖျိလၢပဃ့ဘါထုကဖၣ်အီၤ ဖးအကလုၢ်ကထါ ဒီးပဒိကနၣ်အကလုၢ်ကထါလီၤ. ပမ့ၢ်ကွၢ်ပအိၣ်ဘၣ်လၢဆၢကတီၢ်ခဲအံၤ ပမ့ၢ်အိၣ်ဘၣ်လၢတၢ်ဆၢကတီၢ်ဃံးစ့ဒ်လဲၣ်ဘၣ်ဆၣ်သနာ်က့ခဲဘျီန့ၣ် ပအိၣ်ဘၣ်လၢပလီၢ်ပကျဲဘျီန့ၣ်န့ၣ် ပတဲလၢ ပမ့ၢ်အိးထီၣ်တၢ်ကစီၣ်ဒ်ဒီး ပနၢ်ဟူလီၤဘၣ် တၢ်အိၣ်ဖှိၣ်တဖှိၣ်ဘၣ်တဖှိၣ်ဒီး ပနၢ်ဟူသရၣ်သမါသရၣ်န့ၣ် စံၣ်တဲၤတဲလီၤကစၢ်ယွၤအကလုၢ် တကတီၢ် တကတီၢ်ဘၣ်တကတီၢ်န့ၣ် တဘျီဘျီန့ၣ် ပကကနၣ်ဒၣ်လဲာ်န့ၣ် ပသးတဆှၢပှၤကအိၣ်ဝဲ ဒီးတၢ်ကၢၣ်ပသးကအိၣ်ဝဲအဃိန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ ဆၢနၢ်ဟူကစၢ်ယွၤအကလုၢ်ကထါ ပသုတမ့ၢ်ပှၤလၢအကၢၣ်တဂ့ၤနီၤ. အဃိန့ၣ်ဒီး ပၢ်ကစၢ်ယွၤလၢအဲၣ်ပှၤသးအိၣ်ပှၤထီဘိတဂၤန့ၣ် မ့ၢ်ပလဲၤတၢ်ဒီးအီၤ ပကလဲၤတၢ်ဒီးအီၤ အဝဲကဆှၢပှၤဆူညါန့ၣ်လီၤ. ပမ့ၢ်ကွၢ်မၤတၢ်အဆၢဒိၣ် 27 ဆၢဖိ 13 တုၤလၢ 38 န့ၣ် ပသ့ၣ်ညါဘၣ်လီၤ စီၤပီလူးဒီးပှၤဃိာ်ဖိတဖၣ် တၢ်စံၣ်ညီၣ်လီၤဘၣ်လၢကဘၣ်လဲၤဝဲဒၣ်လၢအံၣ်တလံ ဘၣ်လဲၤဒိးဝဲကဘီလီၤ. ဖဲအဝဲသ့ၣ်လဲၤတၢ်အခါန့ၣ် ဘၣ်ကွၢ်ဆၢၣ်မဲာ်တၢ် ကလံၤမုၢ်တဘျီဘၣ်တဘျီ ဒီးဘၣ်ပာ်အိၣ်ဘှံးဝဲကဘီတတီၤဘၣ်တတီၤလီၤ. စီၤပီလူးန့ၣ်ဟ့ၣ်ကူၣ်ဝဲဒၣ် ပှၤ စီၤပီလူးဟ့ၣ်ကူၣ်ဝဲဒၣ်လၢပလဲၤတၢ်လၢပီၣ်လဲၣ်ပူၤအံၤန့ၣ် ပကကွၢ်ဆၢၣ်မဲာ်တၢ် ပကကွၢ်ဆၢၣ်မဲာ်ဘၣ် တၢ်ဟးဂူာ်ဟးဂီၤသ့ၣ်တဖၣ်, တၢ်ဟးမူၤဟါမၢ်သ့ၣ်တဖၣ်, တၢ်ကလီၤမၢ်န့ၢ်ပှၤအါအါကလဲာ်လီၤ. ဒီးတကးဒံးဘၣ်န့ၣ် တမ့ၢ်ထဲတၢ်ဖိတၢ်လံၤဘၣ်, ပသးသမူဒၣ်လဲာ် လီၤမၢ်ဝဲဒၣ်သ့စ့ၢ်ကီးလီၤ. အဝဲဟ့ၣ်ကူၣ်ဝဲဒ်န့ၣ် ဘၣ်ဆၣ်သနာ်က့ ကဘီ ပှၤသုးဖိ 100 အခိၣ် စီၤယူၤလံန့ၣ် အဝဲန့ၣ် တကနၣ်ဝဲစီၤပီလူးအတၢ်ဟ့ၣ်ကူၣ်အီၤဘၣ်, တကနၣ်ဝဲစီၤပီလူးအတၢ်တဲအီၤဘၣ်ဒီး အဝဲန့ၣ်နာ်ဝဲဒၣ်လီၤ ကဘီခိၣ် ဒီးအဝဲနာ်ဝဲဒၣ်ပှၤဆှၢအီၤသ့ၣ်တဖၣ်လီၤ. အဃိန့ၣ်ဒီး အဝဲတကနၣ်တၢ်ဟ့ၣ်ကူၣ်ဘၣ်. ဖဲအစးထီၣ်လဲၤတၢ်န့ၣ် ကလံၤမုၢ်, အဃိန့ၣ်ဒီးစးထီၣ်လဲၤတၢ်န့ၣ် ကလံၤမုၢ်လၢကလံၤစိးတကပၤန့ၣ် ဟဲအူထီၣ်ဝဲဒၣ်တြီတြီနီၤ. ပမ့ၢ်ကွၢ်လၢ လံာ်စီဆှံပူၤန့ၣ် တဲဝဲဒၣ်တြီတြီ ဒီးဖဲလၢ ပမ့ၢ်ကွၢ်လၢ ခ့ခါကျိာ်န့ၣ် တဲဝဲကလံၤအူထီၣ်ကဖီကဖီ, ဒီးပှၤဒိးကဘီဖိသ့ၣ်တဖၣ်န့ၣ် တဲဝဲလၢကလံၤမ့ၢ်အူထီၣ်ဒ်အံၤဒ်န့ၣ်နီၤ, ပလဲၤတၢ်ကတုၤဝဲချ့ချ့လီၤနီၤ. အဝဲသ့ၣ်ပာ်လီၤဝဲဒၣ်အနီၢ်သက့, ဒီးဂုာ်ကျဲးစၢးလဲၤတၢ်, ဒီးဘူးဘူးတံၢ်တံၢ်ဒီး ကီၢ်ကရ့တ့ၣ်အကပၤနံၤ တသ့ဖဲသ့န့ၣ် ဂုာ်ကျဲးစၢးလဲၤဝဲဒၣ်လီၤ. ဆိကမိၣ်ဝဲလၢကလံၤဟဲအူထီၣ်န့ၢ်အီၤကဖီကဖီဒီးကလဲၤတုၤတၢ်ဆိလီၤ. ဘၣ်ဆၣ်တယံာ်တမီၢ်န့ၣ်နီၤ ကလံၤမုၢ်လၢအဆူၣ်လၢတၢ်ကိးအီၤလၢ အူကြူဒိၣ် မုၢ်ထီၣ်ကလံၤစိးအကလံၤထံး, မုၢ်ထီၣ်ကလံၤစိးအကလံၤမုၢ် ဟဲအိၣ်ထီၣ်ဝဲသတူၢ်ကလာ်တဘျီဃီန့ၣ်, ကဘီန့ၣ် ဘၣ်ဒိဝဲဒၣ်လၢကလံၤမုၢ်တီၢ်အီၤ, ဒီး အဝဲသ့ၣ်ထိၣ်လိာ်က့ၤကဘီ ကၢၤက့ၤဝဲကဘီ ဘၣ်ဆၣ်သနာ်က့နီၤ မၤဝဲတန့ၢ်လၢၤဘၣ်. အဃိန့ၣ်ဘၣ်ပျဲဒၣ်လၢဖဲကလံၤစိးကဘီ ဖဲကလံၤစိးအီၤတပူၤလၢ်လၢ်န့ၣ် ကဘီလဲၤန့ၣ်ဘၣ်ပျဲက့ၤဒၣ်ဝဲဒ်န့ၣ်လီၤ. အဃိန့ၣ်ပထံၣ်ဘၣ် ပှၤ အဝဲသ့ၣ်ထုးထီၣ်ဝဲဒၣ်ချံဖိသ့ၣ်တဖၣ်လၢ အဝဲသ့ၣ်ထုးဒီးချံဖိလၢ ကဘီလီၢ်ခံ ဒီးပာ်လီၤဝဲဒၣ်, ဒီးဘၣ်ယိၣ်ဝဲဒၣ်လၢကဘီကဟးဂီၤအဃိန့ၣ် စၢဃာ်ဝးတရံးဝဲဒၣ်ကဘီလၢပျံၤ, မ့ၢ်လၢကလံၤဆူၣ်အဃိန့ၣ် ဒီးအဝဲသ့ၣ်တ့ၢ်လီၤဝဲဒၣ်တၢ်ဖိတၢ်လံၤတနီၤ, ဒ်သိးဒီးကဘီန့ၣ်ကဖှံထီၣ်လီၤ. ပှၤအိၣ်လၢကဘီပူၤသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဘၣ်ယိၣ်တၢ် တုၤဒၣ်လဲာ် တအီၣ်တအီလၢၤတၢ်အဃိန့ၣ်န့ၣ် စီၤပီလူးန့ၣ် ဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဒိးကဘီဖိသ့ၣ်တဖၣ် လၢအီၣ်က့ၤတၢ် ဒ်သိးဒီးသုဂံၢ်သုဘါကဆူၣ်ထီၣ် သုဂံၢ်သုဘါကအိၣ်ထီၣ်န့ၣ်အီၣ်တၢ်နီၤ ဟ့ၣ်ဆူၣ်ထီၣ်ဝဲဒၣ်အဝဲသ့ၣ်အသး, ဒီးတဲဟ့ၣ်ဂံၢ်ဟ့ၣ်ဘါဝဲ လၢကစၢ်ယွၤကမၤစၢၤအီၤ, ကစၢ်ယွၤကဒုးအူထီၣ်အဝဲသ့ၣ်လၢကီၢ်တဖျၢၣ်ဖျၢၣ်အလိၤလီၤ. စီၤပီလူးဟ့ၣ်ဂံၢ်ဟ့ၣ်ဘါပှၤဒိးကဘီဖိသ့ၣ်တဖၣ်န့ၣ်လီၤ. ကလံၤမုၢ်န့ၣ် အူဝဲဒၣ်ယံာ်ဝဲဒၣ် 14 သီ ဒီးဖဲအတုၤလၢမုၢ်နၤန့ၣ် ပှၤကဘီဖိတဖၣ်န့ၣ် ဆိကမိၣ်ဝဲဒၣ်လၢ ဘူးထီၣ်လၢခိလံအဃိန့ၣ်ဒီးကွၢ်ဝဲဒၣ်လၢ ထံယိာ်ဒံး, ကွၢ်ဝဲဒၣ်ဒီး ထံယိာ်ဒံးထဲလဲၣ်န့ၣ် ထိၣ်ကွၢ်ဝဲဒၣ်န့ၣ် ထံယိာ်ဒံးအပျၢ် 80, ဒီးလဲၤတၢ်တတီၤဒိၣ်ဒိၣ်ဒီးကွၢ်ကဒီးဝဲအိၣ်ဝဲအပျၢ် 60, ဒီးအဝဲသ့ၣ်ဘၣ်ယိၣ်ဝဲလၢကဘီန့ၣ် ကဘၣ်တိၢ်လၢလၢၢ်အဃိန့ၣ်ဒီး စဲးလီၤဝဲဒၣ်နီၢ်သက့ၤလွံၢ်ခါလၢကဘီလီၢ်ခံတကပၤ ဒီးဃ့ဘါထုကဖၣ်, ဒီးဃ့ဘါထုကဖၣ်လၢ ဒီးမုၢ်ကဆ့ၣ်ထီၣ်န့ၢ်အီၤန့ၣ်လီၤ. အဃိန့ၣ်ဒီးပှၤဒိးကဘီဖိသ့ၣ်တဖၣ်န့ၣ် ဂုာ်ကျဲးစၢးလၢ ကဃ့ၢ်ပူၤဖျဲးကွံာ်ဝဲဒၣ်လၢ ကဘီပူၤလၢအဝဲသ့ၣ်ပာ်လီၤဃာ်ချံဖိန့ၣ် ကဃ့ၢ်ဝဲဒၣ်လီၤ. ဖဲန့ၣ်ပှၤအဂုၤအဂၤသ့ၣ်တဖၣ်န့ၣ်ထံၣ်ဝဲ, ဒီးတၢ်တဲအီၤအဃိ အဝဲသ့ၣ်ဃ့ၢ်ဝဲဟးထီၣ်ဝဲတဘူၣ်လၢၤဘၣ်လီၤ. ပမ့ၢ်တဲလၢအပူၤန့ၣ် မ့ၢ်လၢကစၢ်ယွၤဆှၢအဝဲသ့ၣ်အဃိ အဝဲသ့ၣ်ပူၤဖျဲးဝဲလီၤ. လဲၤတုၤဝဲလၢတၢ်လီၢ်လၢအဝဲသ့ၣ်တိာ်ပာ်ဝဲဂ့ၤဂ့ၤဘၣ်ဘၣ်, ဒီးအဝဲသ့ၣ် ဒ်စီၤပီလူးကတိၤဟ့ၣ်ဂံၢ်ဟ့ၣ်ဘါအီၤအသိးန့ၣ် ဒီးစီၤပီလူးတဲအီၤ ပျံၤတၢ်တဂ့ၤ, ယွၤတလဲၤသဒၣ်ပှၤဘၣ်န့ၣ်လီၤ. အဃိန့ၣ်ဒီး ဘၣ်ဃးဒီး ပျံၤတၢ်တဂ့ၤ, ယွၤတလဲၤသဒၣ်ပှၤဘၣ်, ဒ်သိးကစၢ်ယွၤအကလုၢ်ကထါမုၢ်ကလၢပသးဝံၣ်စံးထီၣ်ပတြၢၤ, ပျံၤတဂ့ၤ, ယကဆှၢနၤလီၤ. ယမ့ၢ်အုၣ်အသး ဖဲအပူၤကွံာ်ဝဲ 2020 ဖဲန့ၣ်ဆၢကတီၢ် လါအီကူးဖဲန့ၣ်စိၤဒီး မူခိၣ်စူၤဒံးတစဲးတစဲးဒံး တၢ်စူၤခါဒံး ဖဲန့ၣ်ဆၢကတီၢ်န့ၣ် ယပုၢ်န့ၣ် အိၣ်ဒီးအကဆီန့ၣ် သးကဟဲက့ၤတီၢ်လီၤဝဲဒၣ်ဒီးသိလ့ၣ်, ဒီးကလဲၤဟံးဝဲဒီးကတီၢ်ဝဲလီၤ. အကစၢ်ဒုးကဟးထီၣ်ဒၣ်ဒ်န့ၣ်အီၤန့ၣ် ဘၣ်ကိၢ်ဘၣ်ဂီၤ မ့ၢ်အိၣ်လၢဟံၣ်ခါန့ၣ် နမ့ၢ်ဘါယွၤန့ၣ် ကၢၣ်ဒိၣ်မးဆီလီၤအခံလၢဟံၣ်တမုာ်ဘၣ်. ဒီးဖဲန့ၣ်ကဟးထီၣ်ဖဲန့ၣ်အဆၢကတီၢ်န့ၣ်န့ၣ် တၢ်ကိၢ်တၢ်ဂီၤဘၣ်အီၤ, ဟဲဝဲဒၣ်လၢ အပၢ်သရၣ်ဒိၣ်ယိၤသးအအိၣ်ဒီး တဲဝဲဒၣ်သးကဟးထီၣ်ခဲမနၤကၢၣ် ခဲမနၤကၢၣ်လီၤ. ဒီးသးမ့ၢ်ဟးထီၣ် အဝဲနာ်က့အတၢ်တဲလီၤဃာ်မုၢ်နီၢ်နီၢ်, နမ့ၢ်လဲၤထီၣ်န့ၣ် နမ့ၢ်ဟးထီၣ် နမ့ၢ်တီၢ်ထီၣ် လၢသိလ့ၣ်အဆၢကတီၢ်န့ၣ်, ဖဲန့ၣ်ဆၢကတီၢ်န့ၣ် ကိးဃီၤသးဒီးသးကဘါထုကဖၣ်ဖဲန့ၣ် ဘျီဒီးန့ၣ် အဝဲကလဲၤတၢ်လီၤန့ၣ် ပဝဲပဘါယွၤ, ယဲယဘါယကစၢ်လီၤနီၤ. အဘျီန့ၣ်န့ၣ် လဲၤထီၣ်လဲၤဘျီန့ၣ် မုၢ်နၤခီ 2 နၣ်ရံၣ် အဝဲကိးပၢၢ်ထီၣ်ယၤလၢ 4 နၣ်ရံၣ် ကိးပၢၢ်ထီၣ်ယၤဘျီတဲဝဲဒၣ်ဒ် ယသးတီၢ်ထီၣ်ဝံၤလံဒီး သးဟဲက့ၤလံဒီး, ယတဲနတီၢ်ထီၣ်ဖဲလဲၣ်ဆၢကတီၢ်လဲၣ် လၢမုၢ်နၤခီ 2 နၣ်ရံၣ်ဒီး, အန့ၣ်အပၢ်သရၣ်ဒိၣ်ယိၤသးဘါန့ၢ်သးယွၤဝံၤလံ ယတဲဝဲနကိးပၢၢ်ထီၣ်ပသ့အီၤအါနၤစ့ၢ်ယၤအံၤနီၤ, အစၢ်တဲဝဲဒၣ် န့ၣ်မ့ၢ်ဒီး တဲလီၤဃာ်သးဒ်န့ၣ်လီၤ. စးထီၣ်ဖဲန့ၣ်ဘျီန့ၣ် ယဲယဘါယွၤဘျီမုၢ်ဆ့ၣ်ထီၣ်လီၤန့ၣ် ယက့ၤထီၣ်လၢဟံၣ်ဖီခိၣ်တဂၤဒီး ယအိးထီၣ်လံာ်သးဝံၣ်ဖိတဆၢတဆၢဘျီန့ၣ် လံာ်သးဝံၣ်ဖိအခိၣ်တီ လံာ်စီဆှံသ့ၣ်တဖၣ်န့ၣ် ယအိးထီၣ် ယဖးအီၤတဆၢတဆၢ ယဘါထုကဖၣ်, ယမၤဒ်သိးဒီးပှၤမၤ န့ၣ် တၢ်ဘါထုကဖၣ်သးဝံၣ်တၢ် ဘါထုကဖၣ်သးဝံၣ်တၢ်တယုၢ်တယုၢ်, တုၤလၢလီၢ်ခံကတၢၢ်တယုၢ်န့ၣ် ယဘံၣ်ယမဲာ်ဒီးယအိးထီၣ်ဘျီန့ၣ် ယထံၣ်လၢ တၢ်သးဝံၣ်ဖိလၢမုၢ်ကပသးဝံၣ်တယုၢ် ပျံၤတဂ့ၤ ယကဆှၢနၤလီၤ. အဃိန့ၣ်ဒီး ဖဲန့ၣ်ဒီးယသးန့ၣ်မူထီၣ်က့ၤဝဲ ယသးန့ၣ်ခုၣ်ထီၣ်က့ၤဝဲ ယတကိၢ်တဂီၤလၢၤဘၣ်. အဘျီန့ၣ် ယခိးက့ၤလီၤ အဝဲကတဲလီၤပှၤလီၤ ဘၣ်မနုၤလဲၣ်ဒီး ဟးလၢကျဲခဲကနံၣ် ပတကဆဲးကျိးဘၣ်, ပခိးဒၣ်လၢကဆဲးကျိးပှၤလီၤ. ဒီးတုၤလၢအဆဲးကျိးပှၤလီၤ ယတဲအီၤ နတုၤလၢဖျဲၣ် သးတုၤလၢတတီၤတတီၤလံဒီး, ဒီးမူခိၣ်စူၤဧါ မူခိၣ်န့ၣ် အတၢ်တစူၤဘၣ်ဒီး ပဘၣ်ယိၣ်ကဒီးလၢမူခိၣ်မ့ၢ်စူၤန့ၣ် လၢကျဲစူၤကပူၤလီၤနီၤ. တၢ်လၢပှၤဟးဒီးကဆီဒ်န့ၣ်ဒီး သိလ့ၣ်သ့ၣ်တဖၣ်န့ၣ် မ့ၢ်အိၣ်ပနၢ်ဟူဘၣ်ဒီး တဘျီဘျီန့ၣ် တၢ်ကီတၢ်ခဲတၢ်မၤတံာ်တာ်တၢ်သ့အမျိုးမျိုး တၢ်ဆၣ်ဖိကီၢ်ဖိစ့ၢ်ဒီး အဃိန့ၣ်ဒီးယဲယသးကိၢ်လီၤ ဒီးယဆ့ၣ်နီၤဒီးဘါထုကဖၣ်ဒ်န့ၣ် တုၤလၢမုၢ်ဝါထီၣ်ဂီၤခီပျၢ်မဲာ်န့ၣ် တအီၣ်မ့ၤအီထံဒံးဘၣ်ဒီးဘါထုကဖၣ် ခိးဒၣ်အဝဲအတၢ်စံးဆၢလီၤ. ဒီးအဝဲတဲဝဲဒၣ်မူခိၣ်တစူၤဘၣ်ဒီး ဘၣ်တတီၤတီၤန့ၣ် မူခိၣ်ဖိလီၤဖှံဒၣ်ကယီကယီဖိလီၤဒီး ဒီးပသးကိၢ်စ့ၢ်ကီးဒီးလၢ အတၢ်ဟးထီၣ်က့ၤလီၤအကျဲန့ၣ် တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ် ဘၣ်တတီၤတီၤဒီးပှၤ ဂ့ၢ်က့ၤသ့ၣ်မ့ၢ်ဃ့တၢ် ဒီး အဝဲဟဲက့ၤတုၤလၢကျဲဂ့ၤဂ့ၤဘၣ်ဘၣ်လီၤ. ပှၤမ့ၢ်ဂ့ၤတဘျီဘျီ ပှၤမ့ၢ်သးသကွၢ်တၢ်န့ၣ် ပှၤဝီသိလ့ၣ်န့ၣ် အတၢ်တဲဝဲဒၣ် အိၣ်တၢ်ဖံးတၢ်မၤတဂ့ၤထဲန့ၣ်ဘၣ် ခဲဆၢကတီၢ်ဘၣ်လၢတၢ်ဆူးတၢ်ဆါဆၢကတီၢ်အဃိန့ၣ် တၢ်တညီတဘှါဘၣ်အဃိ အဝဲတဲပူၤန့ၢ်သးဒ်န့ၣ်တတီၤတတီၤလီၤ. ဘၣ်ဆၣ်ဟဲက့ၤဝဲကတုၤမးဒီး တဲဝဲဒၣ်ပှၤဃ့သးဖဲန့ၣ်သၢကလီၤ ဒီးအကစၢ်သးထီၣ် ယတဲဒ်လဲၣ်ဒ်လဲၣ်ဂ့ၤ မ့ၢ်ကစၢ်အဘျုးအဖှိၣ်လီၤ နဟဲက့ၤပသ့ၣ်ကျဲဖးယံာ်ဒီးဒိကညါနတၢ်လၢာ်ဒၣ်ထဲန့ၣ်ဒီး ပစံးဘျုးကစၢ်ယွၤလီၤ. အဃိန့ၣ်ဒီး ပသ့ၣ်ညါလီၤ ဖဲပဘၣ်ကိၢ်ဘၣ်ဂီၤ ဖဲပကလဲၤတၢ်တတီၤဘၣ်တတီၤ ပကမၤတၢ်တမံၤလၢ်လၢ်လၢတၢ်ကီတၢ်ခဲအခါန့ၣ်လီၤ. ပလဲၤလၢပသးပတၢ်ဆိကမိၣ်ဒၣ်ဝဲတသ့ဘၣ်. အဃိန့ၣ်ဒီး ပဝဲဟံၣ်ဖိဃီဖိသ့ၣ်တဖၣ်ဒုး ပမ့ၢ်ဘၣ်ကိၢ်ဘၣ်ဂီၤနာ်က့ ပကမ့ၢ်ပှၤသ့ၣ်တဖၣ်လၢကိၢ်ဂီၤလၢကစၢ်အပူၤ လၢပကမ့ၢ်ပှၤသ့ၣ်တဖၣ်လၢဃ့တၢ်လၢကစၢ်, သုတမ့ၢ်ဟးကိၢ်ဂီၤဒီး ဟးဃ့ၢ်ဝ့ၤဝီၤလၢန့ၣ်လၢန့ၣ် ဘၣ်ကိၢ်ဘၣ်ဂီၤမၤပျံၤမၤဖုးသးဒ်န့ၣ်တဂ့ၤ. ပကမ့ၢ်ပှၤသ့ၣ်တဖၣ်လၢ အိၣ်ဂၢၢ်ကျၢၤဒီးဃ့တၢ်လၢကစၢ်ယွၤ ဒီးစံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. ခံဘီတဘီလၢအမ့ၢ်ဝဲလဲၤတၢ်ဆူညါလၢတၢ်စူၢ်တၢ်နာ်ယွၤ, လဲၤဆူညါလၢတၢ်စူၢ်တၢ်နာ်ယွၤ, လံာ်ဧ့ၤဘြံၤအဆၢဒိၣ် 11 အဆၢဖိ 1 န့ၣ် တၢ်စူၢ်တၢ်နာ်မ့ၢ်တၢ်မုၢ်လၢ်န့ၣ် အတၢ်သန့ၤပသး ဒီးတၢ်လၢပတထံၣ်ဘၣ်တဖၣ်အတၢ်သ့ၣ်ညါလီၤ. တၢ်စူၢ်တၢ်နာ်မ့ၢ်တၢ်မုၢ်လၢ်အတၢ်သန့ၤပသး, ပတၢ်မုၢ်လၢ် တဘျီဘျီပမုၢ်လၢ်တၢ်န့ၣ် ပမုၢ်လၢ်ဒီး ပှၤမ့ၢ်အိၣ်ဘၣ်တအ့ၣ် တၢ်အ့ၣ်မး လ့ၣ်ထဲမး တၢ်အ့ၣ်ဆၣ်အ့ၣ်ဝဲဒ်န့ၣ် ပအိၣ်ဒီးပဆ့ၣ်နီၤဒီးပမုၢ်လၢ်တၢ်ကဲထီၣ်ဒ်န့ၣ်, ဘၣ်ဆၣ်သနာ်က့န့ၣ် ပမ့ၢ်မုၢ်လၢ်လၢအမ့ၢ်အတီမုၢ်နီၢ်နီၢ်ဒီး ပမ့ၢ် ပတၢ်မုၢ်လၢ်တခါန့ၣ် ယံာ်ထီၣ်ဒီး ဆှၢပှၤလၢတၢ်သန့ၤပသး လၢပမုၢ်လၢ်တၢ်တခါအံၤအဃိ ပတၢ်ကန့ၢ်အဂီၢ်န့ၣ် ပဃ့ဘါထုကဖၣ် ပဃ့ယွၤ ပသန့ၤသးလၢကစၢ်ယွၤ ပသူၣ်ဘူၣ်သးလၢကစၢ်ယွၤ ပထီၣ်ဘူၣ်ထီၣ်ဘါအါထီၣ်အံၤဒ်န့ၣ်, အဃိန့ၣ် ပတၢ်မုၢ်လၢ်န့ၣ် ဆှၢပှၤလၢပတၢ်သန့ၤသးအါထီၣ်, ဒီးတၢ်လၢပတထံၣ်သ့ၣ်ညါသ့ၣ်တဖၣ်နာ်က့ ကစၢ်ယွၤဒုးထံၣ်သ့ၣ်ညါပှၤဟ့ၣ်ပှၤသ့န့ၣ်လီၤ. အဃိန့ၣ်ဒီး ပတၢ်နာ်န့ၣ် ကဘၣ်မ့ၢ်တၢ်နာ်လၢအဂၢၢ်ကျၢၤဟ့ၣ်ပှၤတၢ်မုၢ်လၢ်လၢအမူ, ဒီးဒုးဆူၣ်ထီၣ်ပသးလၢပကသန့ၤပသးလၢယွၤလီၤ. တၢ်လၢပတထံၣ်ပတသ့ၣ်ညါဒံးဘၣ်ဒၣ်လဲာ်န့ၣ် ပမ့ၢ်အိၣ်လၢတၢ်နာ်တၢ်မုၢ်လၢ်လၢအမူန့ၣ် ကစၢ်ယွၤမၤလၢပှဲၤန့ၢ်ပှၤသ့န့ၣ်လီၤ. အဃိန့ၣ်ဒီး ပှၤတဂၤလၢအိၣ်မူလၢတၢ်နာ်လၢသးဒီတဖျၢၣ်, ဒီးသးဒီတဖျၢၣ်န့ၣ် ပထံၣ်ဘၣ်လၢအဝဲအတၢ်အိၣ်မူန့ၣ် နမ့ၢ်ကွၢ်န့ၣ် ဖျါဖျိဖျိရှဲရှဲ, ဖျါဝဲဒၣ်ရှဲရှဲဒီး အိၣ်မူဝဲဒၣ်န့ၣ် ဖျါဝဲဒၣ်ဒူ န့ၣ်မ့ၢ် ဒူဒူရှဲရှဲဖိန့ၣ်လီၤနီၤ. တပျံၤတၢ်တကဒံကဒါတဘၣ်ယိၣ်ဘၣ်ဘီ န့ၣ်စ့ၢ်မ့ၢ်ဘၣ် ဖံးတၢ်မၤတၢ်လၢတၢ်နာ်အဃိန့ၣ် ဒ်အမၤဝဲအသိးန့ၣ် မၤန့ၢ်ဝဲဒၣ်လီၤ. တုၤအန့ၢ်လံဝဲဒီးန့ၣ် အဝဲန့ၣ်စံးဘျုးစံးဖှိၣ်ကစၢ်ယွၤလီၤ. သ့ၣ်ညါဝဲဒၣ်လၢကစၢ်ယွၤ မၤစၢၤအီၤလၢအဝဲမ့ၢ်ပှၤလၢအနာ်ကစၢ်ယွၤန့ၣ်လီၤ. ပမ့ၢ်ကွၢ်လံာ်ထါစံးထီၣ်ပတြၢၤ 78 အဆၢဖိ 15 န့ၣ် ပလဲၤတၢ် ပမ့ၢ်လဲၤတၢ်လၢတၢ်နာ်ယွၤနီၢ်နီၢ်န့ၣ် ပမ့ၢ်ဟးဘၣ်လၢ တၢ်ကိၢ်ဃ့, ပမ့ၢ်ဟးဘၣ်လၢတၢ်ဆိကမိၣ်လၢာ်ကွံာ်အဆၢကတီၢ်လၢပကျဲကတၢၢ်လံ, ပမ့ၢ်နာ်ကစၢ်ယွၤလၢကျဲတဘိလၢ ပလိၣ်ဘၣ်ထံအခါ တၢ်အီၣ်အခါန့ၣ် ပကွၢ်နီၤ ကျဲတဘိလၢပကလဲၤဒၣ်လဲာ်န့ၣ် တၢ်မနုၤမးတမ့ၢ်ကအိၣ်ဘၣ်နာ်က့ လၢပတၢ်နာ် ပတၢ်မုၢ်လၢ် ပတၢ်သန့ၤ ဆၢပှၤလၢပတၢ်သန့ၤကစၢ်ယွၤ ပဃ့တၢ်လၢကစၢ်ယွၤအဃိန့ၣ် ဟဲပၢၢ်ထီၣ်ဝဲဒၣ်သ့န့ၣ်လီၤ. အဃိန့ၣ် ပမ့ၢ်နာ်ဒီးကွၢ်လၢ်လၢတၢ်နာ်နီၢ်နီၢ်န့ၣ် ပထံၣ်ဘၣ်ဒီးန့ၢ်ဘၣ်ဝဲဒၣ်သပှၢ်တၢၢ်လီၤ. စီၤမိၤၡ့ဆှၢပှၤအံၣ်စရ့လးဖိသ့ၣ်တဖၣ်လၢပှၢ်မုၢ်ကနၢန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ် ကစၢ်ယွၤမၤလီၤလးတၢ်ဒီးအီၤ ထဲလဲၣ်ထဲလဲၣ်ဘၣ်ဆၣ်သနာ်က့ လ့ပစီယွၤလၢအသးကံၢ်ပူၤဒံး, ဘၣ်မနုၤကတိၤထီဒါကစၢ်ယွၤ လၢတၢ်လၢအသးကွံဝဲ လၢဒ်သိးဒီး ဟးဒီးတၢ်အီၣ်တၢ်အီန့ၣ် ကအိၣ်ဧါတအိၣ်ဧါ တဲဝဲဒၣ် ကစၢ်ယွၤကတဲာ်ကတီၤစီၤနီၤခိၣ်လၢပှၢ်မုၢ်ကနၢဘၣ်ကသ့ဧါ, ဟ့ၣ်လီၤကိၣ်လၢပှၢ်မုၢ်ကနၢဘၣ်ကသ့ဧါ, ကစၢ်ယွၤမၤန့ၢ်အီၤထဲန့ၣ် ထံတအိၣ်အလီၢ် ကစၢ်ယွၤမၢစီၤမိၤၡ့တီၢ်လၢာ် ဒီးထံထီၣ်ပၢၢ်ဟဲထီၣ် ထံပူၤယိာ်ဟဲထီၣ် ထံလၢာ်သ့ၣ်တဖၣ်န့ၣ် ဟဲထီၣ်ပသ့ၣ်လၢထံအယိာ်ထံအကျိၤ, ကစၢ်ယွၤမၤလီၤလး မ့ၢ်တၢ်မၤလိလၢပဘၣ်အိၣ်မူထွဲအီၤ, ဒီးတဘျီဘျီလၢပတၢ်အိၣ်မူန့ၣ် ပသ့ၣ်ညါလီၤ ပစု ပကစၢ်ယွၤမုၢ်လၢ်တၢ်လၢကစၢ်ယွၤန့ၣ် ကစၢ်ယွၤမၤန့ၢ်ပှၤသ့န့ၣ်လီၤ. တကးဒံးဘၣ်ကစၢ်ယွၤ တုၤလၢသးဒိၣ်သးဖျိးန့ၣ် အတၢ်ဟ့ၣ်လီၤ မၤလိာ်မူခိၣ်တၢ်စူၤ ကိၣ်မၤနၤန့ၣ်စူၤလီၤဒီးမူခိၣ်စူၤလီၤ. အိးထီၣ်ဝဲမူခိၣ်ထိၣ်သ့ၣ်တဖၣ် ကစၢ်ယွၤဟ့ၣ်လီၤအီၤ ဒီးအဝဲသ့ၣ်န့ၣ် ထဲန့ၣ်ဒၣ်လဲာ်န့ၣ် အဝဲသ့ၣ်န့ၣ် နာ်တဘျီဘျီ ကဒူးကဒ့ၣ်တဘျီဘျီထီဘိလၢအတၢ်လဲၤကျဲဒီဘိန့ၣ်လီၤ. ပမ့ၢ်ကွၢ် လူၤကၣ်အဆၢဒိၣ် 8 အဆၢဖိ 22 တုၤလၢ 25 န့ၣ် ကစၢ်ယ့ၣ်ၡူးဒီးအပျဲၢ်အဘီၣ်တဖၣ်န့ၣ် ဒိးဝဲဒၣ်ကဘီတဘ့ၣ်လၢကလဲၤခီဂာ် လၢကွံဝၣ်ဘးခီလီၤ. ဖဲန့ၣ်န့ၣ် ကလံၤမုၢ်ဆူၣ်ဆူၣ် ကလဲၤလၢကွံအပူၤတုၤကဘီကလီၤဘျၢဒံးလီၤ. အဃိန့ၣ် ကစၢ်ယ့ၣ်ၡူးဖဲန့ၣ်အခါန့ၣ် မံဘၣ်အသး ဒီးအပျဲၢ်သ့ၣ်တဖၣ်န့ၣ် ကိးပၢၢ်ထီၣ်အီၤ ဒီးအဝဲ ဃါကလံၤတပျုာ်တပျီၤသ့ၣ်တဖၣ် အဘျီန့ၣ် ကလံၤဂၢၢ်တပၢၢ်ဂ့ၤန့ၣ်လီၤ. အဃိန့ၣ် ပလဲၤတၢ်ဆူညါ ဒီးလဲၤတၢ်ဒီးကစၢ်ယွၤ ပဘၣ်လဲၤလၢတၢ်နာ်အီၤန့ၣ်လီၤ. ပမ့ၢ်စူၢ်က့ၤနာ်က့ၤယွၤ ပအၢၣ်လီၤတ့ၢ်လံပသးလၢပနာ်အီၤဒီး ပတၢ်နာ်မ့ၢ်တအိၣ်န့ၣ် ပမ့ၢ်တမ့ၢ်ပှၤ ပတမ့ၢ်ပှၤလၢအအိၣ်မူဒံးတၢ်ဘၣ်ကစၢ်ယွၤအသးဘၣ်န့ၣ်လီၤ. ဖဲန့ၣ်န့ၣ် ကလံၤန့ၣ် ကစၢ်ယွၤ ကစၢ်ယ့ၣ်ၡူးခရံာ်န့ၣ် ကဒူဝဲကလံၤဒီးကလံၤမုၢ်အိၣ်ဂၢၢ်န့ၣ် ဖဲန့ၣ်အခါန့ၣ် ကွၢ်ဃီၤဝဲအပျဲၢ်အဘီၣ်သ့ၣ်တဖၣ်လၢသုတၢ်နာ်အိၣ်ဖဲလဲၣ်. အဃိန့ၣ်ဒီး ပကလဲၤတၢ်ဆူညါအဂီၢ်န့ၣ် ပမ့ၢ်အိၣ်လၢတၢ်ကဒံကဒါန့ၣ်န့ၣ် ပမ့ၢ်တဲ ပမ့ၢ်ဃ့တၢ်လၢကစၢ်ယွၤ ကစၢ်ယွၤကသံကွၢ်ပှၤဒ် သုတၢ်နာ်အိၣ်ဖဲလဲၣ်. လၢ ပကသူၣ်လီၤပတၢ် အဃိန့ၣ်ဒီး ပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤ ပကလဲၤလၢနံၣ်သီလါသီအဂီၢ်န့ၣ် ပကသူၣ်လီၤပတၢ်နာ်ယိာ်ယိာ်န့ၣ်လီၤ. ပမ့ၢ်ကွၢ်ဒ်သိးထံပူၤမ့ၢ်ယိာ်ဒီး ထံခုၣ်ထံဆှံထံဂ့ၤအသိးန့ၣ်ဒီး ပမ့ၢ်ပှၤစူၢ်က့ၤနာ်က့ၤယွၤ ပှၤခရံာ်ဖိသ့ၣ်တဖၣ် ပမ့ၢ်လဲၤတၢ်ဆူညါလၢတၢ်နာ်ဂၢၢ်ဂၢၢ်ကျၢၤကျၢၤလၢတၢ်နာ်ယိာ်ယိာ်အပူၤန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအိၣ်မူဘၣ်မုာ်မုာ်ခုၣ်ခုၣ် လၢကစၢ်ယွၤအတၢ်အံးကွၢ်ပှၤန့ၣ်လီၤ. တဟါညါအံၤ တမ့ၢ်တၢ်ကတိၤလၢအထီ ဒီးတမ့ၢ်တၢ်ကတိၤလၢအလီၤထိၣ်လီၤဆီဘၣ်, မ့ၢ်တၢ်ဒုးသ့ၣ်နီၣ်လီၤပသး လၢနံၣ်သီလါသီပကလဲၤဆူညါ လဲၤဒီးကစၢ်ယွၤ လဲၤလၢတၢ် လဲၤတၢ်ဒီးကစၢ်ယွၤဆူညါန့ၣ် ပသုတပျံၤတၢ်တဂ့ၤ, ပကလဲၤဒီးအီၤလၢတၢ်နာ်ဂၢၢ်ကျၢၤ လၢတၢ်နာ် စူၢ်တၢ်နာ်လၢအယိာ်ဝဲန့ၣ်တက့ၢ်. တၢ်ဘျုး